ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ, ပှၤလၢလီၢ်ကီထံလီၢ်ကီကီၢ်ဒီးအဲၣ်အပှၤကလုာ်သ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်, အိၣ်ဒီးတၢ်ခွဲးတၢ်ယာ် အိၣ်ဒီးတၢ်သဘျ့သ့ၣ်တဖၣ်အလိၤ, မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် အဝဲန့ၣ် ယဟဲက့ၤလီၤတဲတၢ်လၢတၢ်ဖီလာ်လၢ living room လၢ sofa ဖီခိၣ် သုကထံၣ်ဘၣ်လၢယလီၢ်ခံန့ၣ် အိၣ်ဒီးတၢ်ဂီၤသၢဘ့ၣ်န့ၣ် အကဲဝဲဒၣ်လၢ ယဖိသ့ၣ်မၤန့ၢ်ဝဲဒၣ် ပဝဲဒၣ် အမိၢ်ဒီးအပၢ်အမိၢ်မုၢ်နံၤပၢ်မုၢ်နံၤတၢ်ဟ့ၣ်လၢတၢ်န့ၣ်အဃိဒီး ယမ့ၢ်တဲတၢ်လၢတၢ်ဖီခိၣ်ခီန့ၣ် အဝဲန့ၣ် ယမါမံသီၣ်အဃိန့ၣ် ယဟဲက့ၤလီၤတဲတၢ်လၢတၢ်ဖီလာ် ဒီးခဲခဲအံၤန့ၣ် ဒ်သိးယတဲတ့ၢ်အသိးလီၤ. အဝဲန့ၣ် ဖဲမဟါကန့ၣ် ယဟဲဒီးဟ့ၣ်ဂံၢ်ဟ့ၣ်ဘါ ဘၣ်က့ၤဝဲဒၣ် အဝဲန့ၣ် ဟံၣ်ဖိဃီဖိတဒူၣ်ဘၣ်တဒူၣ် လၢလါတဘ့ၣ်ညါအံၤ, ဒီးဒ်ယတဲတ့ၢ်အသိး တနံၤညါအံၤန့ၣ် ယကဟဲကၠီထီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢဘၣ်ဃးဒီး KTLA အခိၣ်အနၢ်သ့ၣ်တဖၣ်ကိးဝဲဒၣ်တၢ်အိၣ်ဖှိၣ် ဒီးမၤဝဲဒၣ်တၢ်တဲသကိး ဒီးတၢ်ဂ့ၢ်တၢ်ကျိၤလၢယကတဲခီန့ၣ် ကအိၣ်ဝဲဒၣ်ခံပတီၢ်, တၢ်တဲတပတီၢ်န့ၣ် KTLA ကိးဝဲဒၣ်တၢ်အိၣ်ဖှိၣ် တၢ်တဲသကိး ဒ်သိးဒီးကမျၢၢ်လၢအဆီၣ်ထွဲတၢ်သ့ၣ်တဖၣ် ပှၤလၢအဟ့ၣ်ဂံၢ်ဟ့ၣ်ဘါတၢ်သ့ၣ်တဖၣ် ဒ်သိးဒီးကသ့ၣ်ညါထွဲဘၣ်က့ၤဝဲဒၣ်အဂီၢ်, ဒီးတၢ်ခံပတီၢ်တပတီၢ်ခီန့ၣ် ဘၣ်ဃးဒီး KTLA, KTLG အတၢ်မံမီၢ် အဖီတၢၣ် အတၢ်လိၣ်ဘၣ် အတၢ်မုၢ်လၢ်ကွၢ်စိန့ၣ် မ့ၢ်မနုၤလဲၣ်န့ၣ် ပကတဲတၢ်ခံပတီၢ်ဝဲန့ၣ် ဒီးတချုးလၢယလဲၤလၢတၢ်တဲ တၢ်ဂ့ၢ်တၢ်ကျိၤ တၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤဒီးတၢ်ကစီၣ်ဒံးဘၣ်န့ၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ်န့ၣ် လၢကဟဲနုာ်လီၤဒီး ဒိကနၣ်ဘၣ်ဝဲဒၣ် ယတၢ်ကစီၣ် လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးတချုးလၢယလဲၤလၢတၢ်ကစီၣ်ဒီးတၢ်အိၣ်ဖှိၣ်တၢ်တဲသကိးအတၢ်ဂ့ၢ်တၢ်ကျိၤဒံးဘၣ်ခီန့ၣ်ဒီး အဝဲန့ၣ်တၢ်ကတိၤအိၣ်ဝဲဒၣ်ဒ်အံၤ, တၢ်တဲသကိးန့ၣ် တဲဝဲဒၣ် ဒုးအိၣ်ထီၣ်ဝဲဒၣ်တၢ်နၢ်ပၢၢ်လိာ်သး, တၢ်နၢ်ပၢၢ်လိာ်သးန့ၣ်ဒီး ဒုးအိၣ်ထီၣ်ဝဲဒၣ် တၢ်နာ်န့ၢ်လိာ်သး, တၢ်နာ်န့ၢ်လိာ်သးန့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်ဃူတၢ်ဖိး, ဒီးတၢ်ဃူတၢ်ဖိးန့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်, ဒီးတၢ်ဂံၢ်ဆူၣ်ဘါဆူၣ်န့ၣ် ဒုးအိၣ်ထီၣ်ဝဲဒၣ်တၢ်မၤနၢၤန့ၣ်လီၤ. တၢ်ကတိၤအိၣ်ဝဲဒၣ်ဒ်န့ၣ်, လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲ ယအိၣ်ကတဲာ်ကတီၤသးလၢ ယကတဲတၢ်ဂ့ၢ်တၢ်ကျိၤ ယကဟ့ၣ်ခီဟ့ၣ်နီၤတၢ်ဂ့ၢ်တၢ်ကျိၤ ဒီးမံဒၣ်ကီး တခါဒၣ်ကီး ခီဖျိလၢ ပအိၣ်ဒီးတၢ်တဲသကိး ဒ်အံၤဘျီန့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်နၢ်ပၢၢ်လိာ်သး တၢ်နာ်န့ၢ်လိာ်သး တၢ်ဃူတၢ်ဖိး အဝဲန့ၣ်တၢ်ဂံၢ်ဆူၣ်ဘါဆူၣ်ဘျီန့ၣ်ဒီး အခီပညီခီန့ၣ် ပတၢ်လၢပဆိကမိၣ်ပာ်လၢပကတဲအီၤတခါဒၣ်ကီး တမံဒၣ်ကီးန့ၣ် အခီပညီခီန့ၣ် အတမ့ၢ်ဒ်သိးပဆိကမိၣ်ပာ်လၢၤဘၣ်. ဟဲက့ၤဒုးအိၣ်ထီၣ်က့ၤဝဲဒၣ်တၢ်ခီပညီခီ တၢ်နၢ်ပၢၢ်လိာ်သး တၢ်နာ်န့ၢ်က့ၤလိာ်သးအၢန့ၣ် ဖဲ 8 လါဘၣ်လါထီၣ် 3 သီ 2024 အဝဲန့ၣ် ဟါခီ 8 နၣ်ရံၣ် ကီၢ်အမဲရကၤ New York အနီၣ်ထိၣ်န့ၣ် အဝဲန့ၣ် KTLA ခိၣ်နၢ်သ့ၣ်တဖၣ်န့ၣ် ကိးဝဲဒၣ်တၢ်အိၣ်ဖှိၣ်, ပှၤလၢအထီၣ်တၢ်အိၣ်ဖှိၣ်ခီန့ၣ် ပှၤနီၣ်ဂံၢ်န့ၣ် 61 အဘၢၣ်စၢၤဖဲန့ၣ် ပှၤနီၣ်ဂံၢ်ဖးအါညါ, နာ်က့န့ၣ်ဒီး တၢ်အိၣ်ဖှိၣ်တဘျီညါအံၤ အတၢ်ဘျၢခီန့ၣ်န့ၣ် တၢ်တဟ့ၣ်တၢ်ခွဲးတၢ်ယာ်လၢတၢ်ကဒိတၢ်ဂီၤ တၢ်ဂီၤမူ တၢ်ကဖီၣ်တၢ်ကလုၢ် ရ့ကီၢ်တၢ်ကလုၢ်ဘၣ်. နာ်က့န့ၣ်ဒီး အဝဲန့ၣ် တုၤမ့ၢ်တၢ်အိၣ်ဖှိၣ်စးထီၣ်န့ၣ်ဒီး သုးခိၣ်ကျၢၢ်နုာ်ဒါအနီၢ်ကစၢ်ဒၣ်ဝဲန့ၣ် တဲဝဲဒၣ်လၢ ပဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. မ့ၢ်ဘၣ်သးဒိတၢ်ဂီၤမူ ဒိယၤခီ, မ့ၢ်ဘၣ်သးဖီၣ်တၢ်ကလုၢ်ဖီၣ်ယၤခီသ့လီၤမး. အခီပညီခီန့ၣ် ပဂဲၤဆၢထၢၣ်မၤတၢ်လၢတၢ်မ့ၢ်တၢ်တီလီၤဒ်န့ၣ် အခီပညီခီ ပှၤမ့ၢ်သ့ၣ်ညါထွဲပတၢ်ဟူးတၢ်ဂဲၤမးဒီး အခီပညီခီ ပှၤလၢကဆၢထၢၣ်ဃုာ်ဒီးပှၤကထံၣ်ဃုာ်ဒီးပှၤန့ၣ် အတၢ်သူၣ်ဆူၣ်သးဆူၣ်ကအိၣ်မး. အဝဲအတၢ်ပာ်ဖျါခီန့ၣ် အခီပညီညါန့ၣ် ဒီးလၢတၢ်အိၣ်ဖှိၣ်တဘျီညါအံၤန့ၣ်န့ၣ် ပှၤပှ့ၤလီၤဆ့ၣ်နီၤခီဒုး မ့ၢ်ဒၣ်ကီၢ်သူလ့ၤအကီၢ်ခိၣ် သုးခိၣ်ကျၢၢ်နုာ်ဒါလီၤ. ပှၤကယဲၢ်ကယဲၢ်မီၢ်ခီန့ၣ်ဒီး မ့ၢ်ဝဲဒၣ် ပသုးခိၣ်အဲၣ်ကညီ လၢပသ့ၣ်ညါအီၤလၢသရၣ်အူကွဲၤန့ၣ်, ပှၤကယဲၢ်ကယဲၢ်မီၢ်ဒီးဖီၣ်စူန့ၣ် ပသုးခိၣ်အဲၣ်ကညီ လၢပသ့ၣ်ညါအီၤလၢသရၣ်အူကွဲၤန့ၣ် ဒီးတၢ်ကတိၤအိးထီၣ်ခီန့ၣ်န့ၣ် လၢမီၢ်တဘျီညါအံၤန့ၣ် ဘၣ်တၢ်ကတိၤအိးထီၣ်လၢပသုးခိၣ်ကျၢၢ်နုာ်ဒါ, ဒီးသုးခိၣ်ကျၢၢ်နုာ်ဒါအတၢ်ကတိၤအိးထီၣ်ခီန့ၣ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ်ဒ်လဲၣ်န့ၣ် တဲဝဲဒ်အံၤ, ပအိၣ်သကိးလၢချံတဘ့ၣ်ဃီအပူၤလီၤ. ပတဘၣ်ဃုကျဲလၢ ဒ်သိးဒီးချံတဘ့ၣ်အံၤကလီၤဘျၢန့ၣ် ပတဘၣ်မၤတဂ့ၤ. အခီပညီခီန့ၣ် ပသုတဃုကျဲလၢ ချံတဘ့ၣ်အံၤကလီၤဘျၢအဂီၢ်န့ၣ် ပတဘၣ်မၤဘၣ်. ချံတဘ့ၣ်လၢပအိၣ်သကိးလၢအပူၤအံၤန့ၣ်ဒီး မ့ၢ်လီၤဘျၢန့ၣ် ပှၤအိၣ်လၢချံပူၤသ့ၣ်တဖၣ်န့ၣ် သံခဲလၢာ်လီၤ. သုးခိၣ်နၢၤဒါအတၢ်ကတိၤအီၤဒီး မ့ၢ်တၢ်ကတိၤလၢအိၣ်ဒီးအလုၢ်အပှ့ၤ အခီပညီစံးဒ်န့ၣ် ပဝဲလၢပဘၣ်ထွဲလိာ်သးဒီး ကီၢ်သူလ့ၤအသုးမုၢ်ဒိၣ်, ကီၢ်သူလ့ၤအခိၣ်အနၢ်, ကီၢ်သူလ့ၤအပဒိၣ်ပပှၢ်, ကီၢ်သူလ့ၤအထံဖိကီၢ်ဖိ, ပှၤလၢဆီၣ်ထွဲတၢ်မ့ၢ်ဂ့ၤ, ပှၤလၢဟ့ၣ်ဂံၢ်ဟ့ၣ်ဘါတၢ်မ့ၢ်ဂ့ၤဒီး ပှၤလၢထံဃုာ် တူၢ်လိာ်သ့သ့ၣ်တဖၣ်ခဲလၢာ်ကိးဂၤဒဲးန့ၣ် ပသုတဘၣ်ဃုကျဲလၢ တၢ်ဆဲးဒိးဆဲးခွဲး တၢ်ဒဲဟးဂီၤဒဲဆူးဒဲဆါ မၤလီၤက့လီၤဖးတၢ်တဂ့ၤ. မ့မ့ၢ်တခီန့ၣ်ဒီး ပအိၣ်သကိးလၢချံတဘ့ၣ်ဃီအပူၤန့ၣ် ပကဝီၤသကိးဂၤစဲးဂၤစဲး ပကဝီၤသကိးကိးဂၤဒဲး တုၤအတုၤလၢပတၢ်ပာ်ပနီၣ်အလီၢ် အဲၣ်ဒိးတဲဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤထံဖိကီၢ်ဖိ ပှၤမၤသကိးတၢ်ဖိကိးဂၤဒဲးန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သး, ပတဃုထီၣ်တၢ်ကမံးတၢ်ကမီၤ ဒဲဆဲးဒိးဆဲးခွဲးလိာ်သး ဃုထီၣ်တၢ်လီၤက့လီၤဖးဒ်သိးဒီး ပတၢ်ဖံးသကိးမၤသကိးအံၤအသု ဂဲၤဆၢထၢၣ်တန့ၢ်တဂ့ၤန့ၣ် ပသုတဘၣ်မၤအီၤဒ်န့ၣ်တဂ့ၤ. အဲၣ်ဒိးတဲဝဲဒၣ်ဒ်န့ၣ် တၢ်န့ၣ်တၢ်ကတိၤအိးထီၣ် တၢ်ကတိၤလုၢ်ဒိၣ်ပှ့ၤဒိၣ်လၢ ပကီၢ်သူလ့ၤအကီၢ်ခိၣ် သုးခိၣ်ကျၢၢ်နၢၤဒါကတိၤအိးထီၣ်ဝဲ ဒီးတၢ်တဲသကိးတၢတခါန့ၣ် ဘၣ်ဃးဒီးကျိၣ်စ့အတၢ်တဲသကိးခီန့ၣ် မၤသးတဲသးယဲၢ်တစဲးဖိ နာ်က့ကျိၣ်စ့အတၢ်တဲသကိးခီဒီး တဲဝံၤတဲက့ၤ တဲဝံၤတဲက့ၤဖဲန့ၣ်ဒီး မ့ၢ်ဒၣ်တၢ်တခါလၢအဝဲကျိၣ်စ့အတၢ်လဲၤတရံးသးန့ၣ် ကဘၣ်လဲၤတရံးဝဲဒ်လဲၣ်ဒီး အတၢ်ဂံၢ်ဆူၣ်တၢ်ဂံၢ်စၢ်ဖီခိၣ်လီၤ. အဝဲန့ၣ် တၢ်တၢတခါလၢကျိၣ်စ့တၢ်ဂ့ၢ်န့ၣ် အဝဲန့ၣ် ယကတဲပၠးသုထဲဒၣ်န့ၣ်လီၤ. အဝဲဒၣ်တၢ်ခံခါတခါဃီန့ၣ် တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢခိၣ်နၢ်လၢထံလီၢ်ကီၢ်ပူၤသ့ၣ်တဖၣ်ကတဲတၢ် အဝဲန့ၣ် ပှၤလၢအတဲတၢ်လၢထံလီၢ်ကီၢ်ပူၤသ့ၣ်တဖၣ်ခီန့ၣ် ဒုးဒီးအိၣ်ဒၣ်လၢတၢ် ယထံၣ်ဘၣ်လၢ သုးက့လွံၢ်တကပၤလၢတနီသရံၣ်ကီၢ်ခီ ဆၣ်ကဆီသုးတြိၤန့ၣ် ပှၤတဲတၢ်အိၣ်ဝဲဒၣ်ခိၣ်နၢ်လွံၢ်ဂၤ, ခိၣ်နၢ်လွံၢ်ဂၤလၢအတဲတၢ်န့ၣ် မတၤလဲၣ်န့ၣ် သုးခိၣ်အဲၣ်ဖိတဂၤ, သုးခိၣ်ထါဆဲးတဂၤ, သုးခိၣ်ဘၣ်မှ့တဂၤ, သုးခိၣ်အဲၣ်ခွံတဂၤ, ပှၤလွံၢ်ဂၤန့ၣ်တဲတၢ် ဒီးလၢပှၤလွံၢ်ဂၤဝံၤ တၢ်တဲတၢ်အဖီခိၣ်န့ၣ်ဒီး ပှၤဟ့ၣ်တၢ်ခွဲးတၢ်ယာ်လၢတဲတၢ်အဖီခိၣ်န့ၣ်ဒီး အဝဲသ့ၣ်ပာ်ဖျါထီၣ်ဝဲဒၣ် အဝဲန့ၣ် အတၢ်အိၣ်သးလၢန့ၣ်တကပၤဃီန့ၣ် မ့မ့ၢ်လၢသုးခိၣ်အဲၣ်ဖိတကပၤဃီန့ၣ် ပာ်ဖျါထီၣ်ဝဲဒၣ်လၢအတၢ်ကီတၢ်ခဲဒုးတအိၣ်ဘၣ်ခဲအံၤ နာ်က့တၢ်လၢအကဲထီၣ်သးတမံၤဃီန့ၣ် အပှၤန့ၣ်လဲၤခးကမၣ်ဘၣ်ဝဲဒၣ် တလုာ်အသုး နာ်က့န့ၣ် တၢ်ဂ့ၢ်ကီတအိၣ်ဘၣ် အဝဲသ့ၣ်လူၤကျဲၤဃူကျဲၤဖိးက့ၤဝဲန့ၣ် အဝဲဒၣ်ဟံးဝဲမူဒါလီၤ တဲဝဲဒ်န့ၣ် မ့မ့ၢ်လၢသုးခိၣ်ထါဆဲးတကပၤဃီဒ်န့ၣ်ဒီး အဝဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ တၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤဃိလၢ ဖုဘီန့ၣ်ဟဲလီၤလၢ အဝဲန့ၣ် ထံဆဲးမဲာ်ယွၤအသုးရ့ၣ် လဲၤထံၣ်လိာ်သးဒီးသုးခိၣ်ထါဆဲးဒီး တဒုးသ့ၣ်ညါသုးခိၣ်ကျၢၢ်နၢၤဒါဘၣ်လဲၣ်န့ၣ် တၢ်သံကွၢ်အိၣ်ထီၣ်ဖဲန့ၣ် ဒီးတၢ်သံကွၢ်တခါအံၤန့ၣ်န့ၣ် အဝဲတချုးလၢယပာ်ဖျါထီၣ်ဒံးဘၣ်န့ၣ်န့ၣ် ဘၣ်တၢ်ပဲာ်ထံနီၤဖးသးလၢကလံၤကျါဝံၤလံ ရၤလီၤသးဝံၤလံ ယဆိကမိၣ်န့ၣ် ယပာ်ဖျါနာ်က့တၢ်ဂ့ၢ်ကီတအိၣ်ဘၣ်. တၢ်သံကွၢ်ခီန့ၣ် အိၣ်ထီၣ်ဝဲဒၣ်လၢဘၣ်မနုၤဃိလၢဖုဘီဟဲလီၤလၢထံဆဲးမဲာ်ယွၤအသုးရ့ၣ် ထံၣ်လိာ်သးဒီးသုးခိၣ်ထါဆဲးန့ၣ်ဒီး တဒုးသ့ၣ်ညါသုးခိၣ်နၢၤဒါဘၣ်လဲၣ်န့ၣ် တၢ်သံကွၢ်အိၣ်ထီၣ်ဒ်န့ၣ် နာ်က့တၢ်စံးဆၢခီန့ၣ်န့ၣ် တချုးလၢသုးခိၣ်ထါဆဲးစံးဆၢဒံးဘၣ်ခီန့ၣ်န့ၣ် သုးခိၣ်နၢၤဒါန့ၣ်မ့ၢ် ခိၣ်နၢ်တဂၤလၢအဂ့ၤ, ခိၣ်နၢ်တဂၤလၢအဒီသဒၢအသုးမုၢ်သံၣ်ဘိဒီးအခိၣ်အနၢ်, မ့ၢ်ပၢ်တဂၤလၢအဲၣ်အဖိအလံၤ ပတဲမၤဒ်န့ၣ် ဒီးဘၣ်ယိၣ်ဝဲလၢတၢ်စံးဆၢတခါအံၤ ကဟဲထီၣ်ဘံဘူကၠီဃၢ်န့ၣ်ဒီး အဝဲဒၣ်နုာ်လီၤစံးဆၢဘျီဝဲလၢတၢ်မဲာ်ညါ, နုာ်လီၤဒီသဒၢကွံာ်ဝဲဒ်သိးဒီးတၢ်ဘံဘူကၠီဃၢ် တၢ်ဘၣ်ဘျးဘၣ်ကွၢ် သုတပၢၢ်ထီၣ်လၢ တၢ်သံကွၢ်ဒီးတၢ်စံးဆၢအဘၢၣ်စၢၤတဂ့ၤန့ၣ်ဒီး ပသုးခိၣ်ကျၢၢ်နၢၤဒါနီၢ်ကစၢ်ဒၣ်ဝဲနုာ်လီၤစံးဆၢဆိဝဲဖဲတၢ်သံကွၢ်တခါဝဲန့ၣ် အန့ၣ်လၢသုးခိၣ်ထါဆဲးတကပၤ, ဒီးမ့မ့ၢ်လၢသုးခိၣ်ပၢမှ့တကပၤဃီန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, အဝဲန့ၣ်လၢ တၢ်ကီတၢ်ခဲတၢ်ဂ့ၢ်ကီလၢအအိၣ်တကပၤဃီဒုတအိၣ်ဘၣ် နာ်သက့န့ၣ် တဲဝဲဒၣ်ပာ်ဖျါထီၣ်ဝဲဒ်အံၤ, ပှၤလၢအမၤတၢ်ကစီၣ်သ့ၣ်တဖၣ်န့ၣ် တဲဝဲဒၣ် ကးထီၣ်ဖဲဒၣ်ဆၣ်တဖျၢၣ်ဒီးဆူအဖီခိၣ်သ့ၣ်တဖၣ်န့ၣ်ဒီး ခိၣ်နၢ်ကတဲနၢ်ပၢၢ်ဘၣ်ဒါက့ၤ တသ့ဖဲအသ့မး မ့ၢ်တဲသကိးန့ၣ် တၢ်သံကွၢ်သံဒိးဒီးတၢ်ပာ်ဖျါလၢကလံၤကျါန့ၣ်ဒီး တချုးပာ်ဖျါဒံးဘၣ်န့ၣ်ဒီး သံကွၢ်သံဒိးအီၤမ့ၢ်ဝံၤမး မ့ၢ်ဃုသ့ၣ်ညါအီၤမ့ၢ်ဝံၤမး လၢတၢ်ဂ့ၢ်တခါဝံၤအခီန့ၣ်ဒီး ယအဲၣ်ဒိး ခီပညီခီ ပာ်ဖျါက့ၤဒီးသုးခိၣ်ပၢမှ့တစဲးဖိ, သုးခိၣ်ပၢမှ့မ့ၢ်ဂ့ၤ ပခိၣ်နၢ်ကိးဂၤဒဲးန့ၣ် ပယူးယီၣ်ပာ်ကဲလိာ်သး, ပပာ်ခိၣ်ပာ်နၢ်လိာ်သး, ပပာ်ပုၢ်ပာ်ဝဲၢ်လိာ်သး, ပယူးယီၣ်ပာ်ကဲလိာ်သး, နာ်က့န့ၣ်န့ၣ် ယအဲၣ်ဒိး အဝဲန့ၣ်ဟ့ၣ်ဃီၤ တၢ်ပာ်ဖျါဒ်အံၤတစဲးဖိ, ယၤန့ၣ် ယမ့ၢ် ဘၣ်သးတဲသကိးက့ၤဒီး ကၠီၤဝါအပၢ်န့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ခီ ကၠီၤဝါအပၢ်န့ၣ်ကသ့ၣ်ညါဝဲ. နာ်က့ယမ့ၢ်န့ၢ်တဲသကိးဘၣ်က့ၤဒီးကၠီၤဝါခီန့ၣ်ဒီး တၢ်လၢယအဲၣ်ဒိးသ့ၣ်ညါ တၢ်လၢယဘၣ်သးသံကွၢ် တၢ်လၢအဝဲယနၢ်ဟူသ့ၣ်တဖၣ်မ့ၢ်ဧါတမ့ၢ်ဧါန့ၣ်ဒီး ဘၣ်သ့ၣ်သ့ၣ်န့ၣ် ကၠီၤဝါန့ၣ်တသ့ၣ်ညါဘၣ်ခဲလၢာ်ဘၣ်. လၢတသ့ၣ်ညါဘၣ်ခဲလၢာ်အဖီခိၣ်န့ၣ်ဒီး ကတဲန့ၢ်ဒၣ်ယၤလၢ နမ့ၢ်ဘၣ်သးသ့ၣ်ညါန့ၣ် သံကွၢ်လၢယပၢ်န့ၣ် အဝဲ ယတသ့ၣ်ညါဘၣ်. ယတသ့ၣ်ညါခဲလၢာ်ဘၣ် သံကွၢ်လၢယပၢ်န့ၣ်. ဒီးလၢအဝဲအပၢ်ဃီဒီး ယဆဲးကျၢမ့ၢ်တန့ၢ်ဘၣ်ဒီး လၢကၠီၤဝါအပၢ်ဃီဒီး ယမၤတၢ်ဆဲးကျၢဆဲးကျိးမ့ၢ်တန့ၢ်ဘၣ်ခီဒီး အခီပညီခီ ယတဒိးန့ၢ်ဘၣ်တၢ်စံးဆၢဘၣ်မး ယအဲၣ်ဒိးပာ်ဖျါက့ၤဒီးသုးခိၣ်ပာ်မူကန့ၣ်တစဲးဖိ အန့ၣ်တမ့ၢ်လၢပထံကမူထံကမၣ်လိာ်သးဘၣ်. ဒီးယနာ်လၢ သုးခိၣ်ပာ်မူနာ်က့န့ၣ် ယတဲသကိးဘၣ်တၢ်ဒီးအီၤဖးအါညါ, ဒီးယနာ်လၢနာ်န့ၢ်ယၤဒီးယနာ်န့ၢ်အဝဲသ့ၣ်စ့ၢ်ကီးလီၤ. လၢဂဲၤဆၢထၢၣ်လၢအပူၤကွံာ်န့ၣ်မး တမ့ၢ်ခဲခဲဘၣ်တဲန့ၢ်ယၤလၢ ယကအိၣ်လၢနလီၢ်ခံဒီးနအိၣ်လၢယလီၢ်ခံ ပပာ်ဂံၢ်ပာ်ဘါလိာ်သးပဒီထဲန့ၣ်ညါ. ဒီး မ့မ့ၢ်လၢသုးခိၣ်အဲၣ်ခွံတကပၤခီဒီး အတၢ်ပာ်ဖျါဒုးတၢ် လၢအဂုၤအဂၤခီဒီး လီၤတိၢ်လီၤဆီတအိၣ်ဘၣ်နာ်က့ဒီး အိၣ်ဒီးတမံၤလၢအိၣ်ကတဲာ်ကတီၤသးလၢတၢ်ဒုၣ်ဒါခီဒီး အိၣ်ထဲဒၣ် ဘၣ်သ့ၣ်သ့ၣ်န့ၣ် အိၣ်ထဲဒၣ်ပယီၤသုးမီၤစိရိၤလၢပကွၢ်အီၤဖျါန့ၣ်တကးဘၣ် ဘၣ်သ့ၣ်သ့ၣ်. နာ်က့ဒီး မ့မ့ၢ်လၢသုးခိၣ်အဲၣ်ခွံတကပၤနာ်က့ဒီး ယအဲၣ်ဒိးပာ်ဖျါထီၣ် ယအဲၣ်ဒိးဟ့ၣ်ဒီးယတၢ်ပာ်ဖျါတစဲးဖိဒ်အံၤဒီးသုးခိၣ်အဲၣ်ခွံန့ၣ် သုးခိၣ်အဲၣ်ခွံမ့ၢ်ပှၤတဂၤလၢပဟ့ၣ်ဂံၢ်ဟ့ၣ်ဘါအီၤဒီးပနာ်န့ၢ်ဒီးပဝံဂဲၤဆၢထၢၣ်အီၤ ဒီးလၢတၢ်ဖံးသကိးမၤသကိးအပူၤန့ၣ်ဒီး ပနာ်န့ၢ်လၢလၢပှဲၤပှဲၤ ပယူးယီၣ်ပာ်ကဲဘၣ်အီၤ ပအဲၣ်ဘၣ်အီၤ တုၤဒၣ်လဲာ်ခဲခဲအံၤလီၤ. နာ်သက့ခီန့ၣ် လၢတၢ်ဖံးသကိးမၤသကိးအပူၤခီန့ၣ် သတူၢ်ကလာ် ပတဲမးလၢသတူၢ်ကလာ်ဒီး အဝဲန့ၣ်ပ ဒီၣ်တဲာ်ဝံၤ အဝဲန့ၣ် ပတၢ်ဆဲးကျၢဆဲးကျိးလိာ်သး ဒီၣ်တဲာ်ဝံၤ ပတၢ်ဖံးသကိးမၤသကိးလိာ်သးန့ၣ် အခီပညီ တၢ်လၢပအဲၣ်ဒိးသ့ၣ်ညါခီလၢကျဲမနုၤလဲၣ်မး အခီပညီခီန့ၣ်မ့ၢ် လၢပတၢ်စံးတၢ်ကတိၤဖီခိၣ်ခီဒီး လၢပတၢ်ဖံးတၢ်မၤဖီခိၣ်ခီန့ၣ် အတလံၤတပျၢ်အိၣ်ဧါ အတလူၤတဃၢၤဘၣ်အိၣ်ဧါ မ့ၢ်အိၣ်န့ၣ် အခီပညီခီန့ၣ် တဲသကိးက့ၤတၢ်ဒီးပှၤသ့လၢ တၢ်ခါအံၤ မ့မ့ၢ်ပုၢ် မ့မ့ၢ်ပုၢ်ဒီးပုၢ် မ့မ့ၢ်ဝဲၢ်ဒီးဝဲၢ် မ့မ့ၢ် အခီပညီ ကွၢ်ဖဲကကိးန့ၣ် တၢ်ခါအံၤလိၣ်တမ့ၢ်ဒ်န့ၣ်ဘၣ်နၤ နတၢ်နၢ်ဟူဒ်သိးနတၢ်ပာ်ဖျါသ့ၣ်တမ့ၢ်ဘၣ်န့ၣ် အခီပညီ တၢ်လၢကြၢးပမၤဘၣ်က့ၤသ့ၣ်တဖၣ် ပကမၤဘၣ်က့ၤကွ့ၢ်ကွ့ၢ်မး မ့ၢ်ဘၣ်မနုၤလဲၣ်န့ၣ် ဒ်ပဝဲဒၣ်ပကဲန့ၢ်သုပျိၢ်ဃံအသိးန့ၣ်ဒီး ပဝဲနာ်က့န့ၣ် ပပာ်ဂံၢ်ပာ်ဘါသုလၢ သုမ့ၢ်ဝဲဒၣ် ထံကီၢ်အပျိၢ်ဃံလၢန့ၣ်တကပၤ အဝဲန့ၣ် အခီပညီခီန့ၣ် သုမ့ၢ်တအိၣ်ဘၣ်ဒီး ပဝဲနာ်က့ ပကလီၤကီထံလီၤကီကီၢ်ထဲလဲၣ်ထဲလဲၣ်န့ၣ် ပမၤတန့ၢ် ပမၤတသ့ဘၣ်. အခီပညီ တၢ်မုၢ်လၢ်တအိၣ်ဘၣ် ပအဲၣ်ဒိးပာ်ဖျါတၢ်ဒ်န့ၣ် အခီပညီန့ၣ်ဒီး လၢပပာ်တ့ၢ်ကွံာ်လၢတၢ် အဝဲန့ၣ် ဒီၣ်တဲာ်ဝံၤတၢ် အဝဲန့ၣ် ဆဲးကျၢဆဲးကျိးလိာ်သးမ့ၢ်ဂ့ၤ ဒီၣ်တဲာ်ဝံၤတၢ်ဖံးသကိးမၤသကိးမ့ၢ်ဂ့ၤ လၢကျဲဒ်လဲၣ်ခီဒီး မ့ၢ်သ့န့ၣ်မး ဒုးသ့ၣ်ညါက့ၤပှၤ တမ့ၢ်ထဲယၤတဂၤဘၣ်မး ပှၤလၢအဝဲန့ၣ် ဘၣ်သးသ့ၣ်ညါတၢ်ကန့ၣ်နာ်က့အိၣ်က့ၤမး. အန့ၣ်မ့မ့ၢ်လၢခိၣ်နၢ်လွံၢ်ဂၤတၢ်ပာ်ဖျါန့ၣ်အိၣ်ဝဲဒၣ်ဒ်န့ၣ် လၢသုးခိၣ်အဲၣ်ခွံခီတကပၤန့ၣ်ဒီး ပှၤသံကွၢ်တၢ်အိၣ်တဂၤဒံး နာ်က့ပှၤသံကွၢ်န့ၣ် ယသ့ၣ်ညါကိးဂၤဒဲးလီၤ ယတပာ်ဖျါအမံၤဘၣ်. ပသ့ၣ်ညါထဲဒၣ်လၢ တၢ်သံကွၢ်ဟဲထီၣ်ဒ်အံၤန့ၣ်ဒီးဘၣ်လီၤ. တၢ်သံကွၢ်လၢသုးခိၣ်အဲၣ်ခွံ ပှၤသံကွၢ်ဝဲဒၣ်ခီန့ၣ်န့ၣ် ပနၢ်ဟူလၢ ပှၤလၢတၢ်ဖီလာ်ခီန့ၣ် ဃ့ခးပယီၤဒီး ဃ့ထီၣ်ဝဲဒၣ်ပယီၤအဖိန့ၣ် နတဟ့ၣ်တၢ်ပျဲဘၣ်န့ၣ်မ့ၢ်ဧါန့ၣ်ဒီး သုးခိၣ်အဲၣ်ခွံခီန့ၣ် စံးဆၢဝဲဒၣ် တချုးစံးဆၢဒံးဘၣ်ဒီး သုးခိၣ်နုာ်ဒါခီဘၣ်ယိၣ်ဝဲဒၣ်လၢ ယဆိကမိၣ်မး ယဆိကမိၣ်လၢ တၢ်စံးဆၢအံၤကဟဲထီၣ်ဘၣ်ဖုးလၢ ကီကီခဲခဲလၢပှၤစံးဆၢတၢ်ဖိအဂီၢ်ခီအမုာ်ဒီး သုးခိၣ်နုာ်ဒါန့ၣ်နုာ်လီၤ စံးဆၢဘျီဝံၤဝဲလၢတၢ်ဘၣ်စၢၤဒ်ယတဲဖဲမုၢ်ကဂၤအသိးန့ၣ်လီၤ. အဝဲမ့ၢ်ခိၣ်နၢ်တဂၤလၢ အဲၣ်အဒံၣ်အဖိ အဲၣ်အသုးမုၢ်သံၣ်ဘိဒီးမ့ၢ်ပၢ်တဂၤလၢ အဝဲန့ၣ်သ့ ဒီသဒၢအဒံၣ်အဖိဃီဒီး နုာ်လီၤစံးဆၢဘျီဝဲလၢတၢ်ဘၣ်စၢၤလၢမ့ၢ်တဲသးခီန့ၣ် နကထီၣ် နကမၤတၢ်တမံၤမံၤဒီး နတၢ်အိၣ်ကတဲာ်ကတီၤသး မ့ၢ်တလၢမ့ၢ်တပှဲၤမ့ၢ်တဂ့ၤဘၣ်ခီဒီး အခီပညီခီ ပှၤလၢန့ၣ်တကပၤခီ တၢ်အိၣ်သးကမၤသးဒ်လဲၣ်ဒ်လဲၣ် ခဲကနမ့ၢ်တသ့ၣ်ညါတၢ်အိၣ်သးခဲလၢာ်ခဲဆ့ဘၣ်ခီဒီး ကကဲထီၣ်ဘၣ်ဖုးတၢ်ကီတၢ်ခဲလၢနဂီၢ် အဝဲ လၢတၢ်ဘၣ်စၢၤန့ၣ်ဒီး သုးခိၣ်နုာ်ဒါဒ်အမ့ၢ်ခိၣ်နၢ်လၢအဂ့ၤတဂၤအသိးန့ၣ်ဒီး နုာ်လီၤ အဝဲန့ၣ်ဒီသဒၢဒီးစံးဆၢဘျီဝံၤဝဲဒ်သိး တၢ်ဘံဘူကၠီဃၢ် တၢ်ဘၣ်ဘျးဘၣ်ကွၢ်သုတအိၣ်တဂ့ၤန့ၣ် အဝဲန့ၣ် နုာ်လီၤစံးဆၢဘျီဝံၤဝဲဒ်န့ၣ် အန့ၣ် ယဟဲပာ်ဖျါထီၣ်န့ၢ်က့ၤ အဝဲန့ၣ်ပှၤဒိကနၣ်လၢကလံၤကျါလၢတကတီၢ်ညါအံၤန့ၣ်လီၤ. တၢ်သံကွၢ် လၢအဂၤတခါခီန့ၣ် အဝဲန့ၣ် ယတဲဝံၤလံဘၣ်ဃးဒီးသုးခိၣ်ထးဆဲးန့ၣ် မ့မ့ၢ်လၢသုးခိၣ်ပၢ်မူတကပၤန့ၣ် အတၢ်စံးဆၢန့ၣ်အိၣ်ဒီးပှဲၤန့ၣ်လီၤ. ဒီးလၢတကတီၢ်ညါအံၤန့ၣ် မ့ၢ်ဘၣ်ဃးလၢ တၢ် အဝဲန့ၣ် တၢ်ဂ့ၢ်တၢ်ကျိၤတၢတပတီၢ်ခီဒုန့ၣ် ယဆိကမိၣ်ကအိၣ်ဒီးပှဲၤဝံၤလီၤ. နာ်က့တၢ်လၢယအဲၣ်ဒိး ဒုးသ့ၣ်ညါလီၤတံၢ်က့ၤကမျၢၢ်ပှၤဒိကနၣ်တၢ်ဖိ ကီၢ်သူလ့ၤအထံဖိကီၢ်ဖိကိးဂၤဒဲးန့ၣ် လၢသုးခိၣ်နၢၤဒါအတၢ်ကတိၤအီၤဒီးလုၢ်ဒိၣ်ပှ့ၤဒိၣ်လၢ ပအိၣ်သကိးလၢချံတဘ့ၣ်ဃီအပူၤအံၤန့ၣ်ဒီး ပသုတဃုကျဲလၢချံတဘ့ၣ်အံၤကလီၤဘျၢတဂ့ၤ. ချံတဘ့ၣ်အံၤမ့ၢ်လီၤဘျၢန့ၣ်ဒီး ကယဲၢ်မ့ၢ်ဒၣ်ပှၤလၢအိၣ်လၢချံပူၤသ့ၣ်တဖၣ်န့ၣ် သံခဲလၢာ်လီၤန့ၣ်ဒီး ပနၢ်ပၢၢ်သ့လီၤတၢ်ကတိၤဝဲန့ၣ် မ့မ့ၢ်တခီန့ၣ် ပအိၣ်သကိးလၢချံတဘ့ၣ်ဃီအပူၤန့ၣ်ဒီး ပကဝီၤသကိးဃူဃူတုၤတုၤလၢ ပတၢ်ပာ်ပနီၣ်အလီၢ်န့ၣ် အဲၣ်ဒိးကတိၤအီၤဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤထီၣ်တၢ်အိၣ်ဖှိၣ်ဖိသ့ၣ်တဖၣ်ဒ်န့ၣ် ဒီးတၢ်အိၣ်သးလၢခံပတီၢ်တပတီၢ်ခီန့ၣ်န့ၣ် ပကလဲၤလၢ KTLG ဒီး KTLA အတၢ်မံမီၣ်န့ၣ်မ့ၢ်မနုၤလဲၣ်န့ၣ်ဒီး ပကတဲဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ လၢတကတီၢ်ညါအံၤန့ၣ်လီၤ. KTLG ဒီး KTLA အတၢ်မံမီၣ်န့ၣ် မ့ၢ်ဝဲဒၣ် တၢ်ကပာ်တ့ၢ်န့ၢ်ဝဲဒၣ်ပှၤလၢခံတစူၤ အတၢ်သဘျ့အတၢ်န့ၢ်သါ ဒ်ပစံးတၢ်အသိးန့ၣ်ဒီး ပှၤလၢခံတစူၤမ့ၢ်ဟဲန့ၣ်ဒီး ကထံၣ်ဘၣ်ဝဲဒၣ်လၢ ကညီန့ၣ်အိၣ်ဒီးအကိၢ် ဒီးကညီဖိန့ၣ်မၤလၤကပီၤဘၣ်ဝဲဒၣ် တၢ်သဘျ့အမုၢ်နံၤ အသုတမ့ၢ်လၢမၤလၤကပီၤဘၣ်ဝဲဒၣ် တၢ်ပၢၢ်ဆၢအမုၢ်နံၤ တနံၣ်ဘၣ်တနံၣ် တနံၣ်ဘၣ်တနံၣ် တစူၤဘၣ်တစူၤ တစူၤဘၣ်တစူၤ ဒ်န့ၣ်တဂ့ၤ. အဝဲန့ၣ် မ့မ့ၢ်တခီန့ၣ် KTLA အတၢ်မံမီၣ်န့ၣ် မ့ၢ်တၢ်ကပာ်တ့ၢ်န့ၢ်ဝဲဒၣ် ပှၤလၢခံတစူၤ အတၢ်သဘျ့အတၢ်န့ၢ်သါ လၢကမၤလၤကပီၤဝဲဒၣ် တၢ်သဘျ့အမုၢ်နံၤန့ၣ်လီၤ. မ့မ့ၢ်လၢ KNU, KNLA, KNDO အတၢ်မံမီၣ်န့ၣ် မ့ၢ်ဒၣ် တၢ်ကပာ်တ့ၢ်န့ၢ်ဝဲဒၣ်ပှၤလၢခံတစူၤ အတၢ်ပၢၢ်ဆၢအတၢ်န့ၢ်သါန့ၣ်လီၤ. အခီပညီစံးတၢ်န့ၣ် ပှၤလၢခံတစူၤမ့ၢ်ဟဲပၢၢ်ထီၣ်ဒီး ကဘၣ်ဒုးတၢ်တၢ်တၢ်လီၤ. အဝဲန့ၣ် တၢ်ပၢၢ်ဆၢ ပၢၢ်ဆၢတၢ်မၤမၤလီၤ. ဒီးတစူၤဒီးဟဲပၢၢ်ဒီး ကဘၣ်ပၢၢ်ဆၢတၢ်တၢ်တၢ်လီၤ. ကဘၣ်ဒုးတၢ်တၢ်တၢ်လီၤ. တၢ်ဒုးတၢ်ယၤန့ၣ်တဝံၤနီတဘျီဘၣ်. အန့ၣ်ကမၤလၤကပီၤဘၣ်ဝဲဒၣ်တၢ်ပၢၢ်ဆၢမုၢ်နံၤန့ၣ် ကိးနံၣ်ဒဲးလီၤ. တနံၣ်ဝံၤတနံၣ် တနံၣ်ဝံၤတနံၣ် ပှၤလၢဟဲလၢခံတစူၤဝံၤတစူၤ တစူၤဝံၤတစူၤ ဟဲတုၤဒီး မၤလၤကပီၤဘၣ်တၢ်ပၢၢ်ဆၢမုၢ်နံၤလီၤ. အန့ၣ် KNU, KNLA, KNDO အတၢ်မံမီၣ် ဘၣ်မနုၤဃိလဲၣ်န့ၣ် အဝဲသ့ၣ်ထီဘိန့ၣ်သူဝဲဒၣ်တၢ်ကတိၤလၢ တၢ်ဂ့ၢ်ကီလၢအအိၣ်သ့ၣ်တဖၣ်န့ၣ် ပကဘှါစဲအီၤ, ပကဃ့ၢ်လီၤသကိးအီၤ, အိၣ်ထဲကဃ့ၢ်လီၤလီၤ, ဃ့ၢ်လီၤန့ၣ်နီတဘျီဘၣ်, ဃ့ၢ်လီၤမးမးလီၤ. ပတၢ်ဒုးအံၤတဝံၤဒံးဘၣ်, ပကဘၣ်ဆဲးမၤဒံးလီၤ. ပတၢ်မိၣ်န့ၢ်သးလီအံၤန့ၣ် တတုၤလၢပဖီတ့ၢ်ဒံးဘၣ်, ပကဘၣ်ဆဲးမၤဒီး ဒီးဘၣ်ဆဲးမၤဝဲဒၣ် နဒုၣ်နဒါဃီပယီၤသုးမီၤစိရိၤဒီး နလဲၤမၤသကိးတၢ်ဒီး နဒုၣ်နဒါပယီၤသုးမီၤစိရိၤဘျီ နတၢ်ပၢၢ်ဆၢဝံၤနီတဘျီဝဲလဲၣ် နဘၣ်ဆဲးမၤတၢ်မၤမၤန့ၣ် ပကဒီသဒၢက့ၤပတၢ်အိၣ်ဆၢထၢၣ်, ပကဒီသဒၢက့ၤပတၢ်ကရၢကရိ, ပကဒီသဒၢက့ၤပမုၢ်လၢ် ပတၢ်ဖံးလီၤတၢ်မၤလီၤ ပမုၢ်ကျိၤဝဲၤကွာ်, အဝဲသ့ၣ်သူဒီးဝဲတၢ်ကတိၤဒ်န့ၣ်လီၤ. လၢပဒိၣ်တကပၤဃီဒီးပှၤသူအီၤဝဲဒၣ်ပဒိၣ်တီနံ, လၢသုးမုၢ်ဒိၣ်တကပၤဃီဒီးပှၤသူအီၤဝဲဒၣ်ဖုသုးခိၣ်ကျၢၢ်ဘီကၠီၣ်ဟဲ လၢတၢ်န့ၣ်အဃိဒီးတနံၣ်ဘၣ်တနံၣ်န့ၣ် အဝဲသ့ၣ်သူဒီးတၢ်ကတိၤလၢ တၢ်ဂ့ၢ်ကီဒ်အံၤ ပၢၢ်ထီၣ်န့ၣ် ပကဘၣ်ဘှီစဲအီၤ, ပကဘၣ်ဃ့ၢ်လီၤအီၤ, ပကဘၣ်ဂဲၤဆၢထၢၣ်ဒီး ဒီသဒၢက့ၤပတၢ်အိၣ်ဆၢထၢၣ်, ဒီသဒၢက့ၤပတၢ်ကရၢကရိ ပှၤလၢအကွၢ်တၢ်သ့ဒီးနၢ်ပၢၢ်တၢ်သ့သ့ၣ်တဖၣ်န့ၣ်ဒီး တဘၣ်တၢ်မၤဃုာ်လၢၤက့ၤဘၣ် ဒီးအသုးမုၢ်သံၣ်ဘိနာ်က့တအိၣ်လၢၤက့ၤဘၣ် ဘၣ်ဟးထၢဆူၣ်ထၢကၠီၤသုး ပှၤမၤမုာ်မုာ်တမုာ်မုာ် ပှၤဘၣ်မၤ, ပှၤဟ့ၣ်န့ၢ်န့ၢ်တန့ၢ်န့ၢ် ပှၤဘၣ်ဟ့ၣ်, မ့မ့ၢ်လၢ KTLA ကီၢ်သူလ့ၤအသုးမုၢ်ဒိၣ် ကျိမ့ၢ်အိၣ်အခိၣ် 10 ဒီးနဃုပှၤကညီဘၣ်အဂၤ 10, တလိၣ်နဃုဘၣ်ကီ, ကျိအိၣ်အခိၣ် 10 န့ၣ် ပှၤကညီအိၣ်ခိးလီၤဘၣ်စၢၤဒီးအဂၤလၢ 100, ကျိအိၣ်အခိၣ် 100 န့ၣ် ပှၤကညီအိၣ်ခိးလီၤဘၣ်စၢၤဒီးအိၣ်အခိၣ် ပှၤကညီအဂၤလၢအကထိခံကထိ, လၢတၢ်န့ၣ်အဃိဒီး တၢ်အိၣ်သးအံၤလဲၤလံဖးယံာ်ဖးယံာ်လံအဃိန့ၣ်ဒီး 70 ဘျဲၣ် လၢတၢ်န့ၣ်အဃိဒီး KTLA အတၢ်ဂဲၤဆၢထၢၣ် KTLG အတၢ်ဂဲၤဆၢထၢၣ်အံၤန့ၣ် အတၢ်မံမီၢ် အတၢ်မိၣ်န့ၢ်သးလီန့ၣ်န့ၣ် တၢ်ကပာ်တ့ၢ်န့ၢ်ဝဲဒၣ်ပှၤလၢခံတစူၤ အတၢ်သဘျ့အတၢ်န့ၢ်သါန့ၣ်လီၤ. ဒီးပကလဲၤဒိကနၣ်သကိးဒီးဆူညါ KTLA အတၢ်ဖံးတၢ်မၤဃီန့ၣ်န့ၣ် ခဲခဲအံၤန့ၣ် ထၢဖှိၣ်ဝဲဒၣ်ထံဖိကီၢ်ဖိ ထၢဖှိၣ်ဝဲဒၣ်ထံဖိကီၢ်ဖိအနီၣ်ဂံၢ်နီၣ်ဒွး မၤန့ၢ်ဝဲဒၣ်ထံဖိကီၢ်ဖိအခိၣ်ဂီၤ ကီၢ်သူလ့ၤထံဖိကီၢ်ဖိအခိၣ်ဂီၤ ဒီးဆီလီၤပာ်လီၤဝဲဒၣ်လၢ ကီၢ်စဲၣ်တဘျုးဘ့ၣ်လံ, ဒီးလၢတၢ်လီၢ်တဘျုးတီၤလံ. ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ်အံၤ, ပှၤလၢမ့ၢ်သ့ၣ်ညါလိာ်သးလၢယၤန့ၣ်, ယမ့ၢ်ကညီဖိလီၤ, ယလီၤကီ ယဆၢထံၣ်ဘၣ်လၢကညီအိၣ်ဒီးအကီၢ်လီၤ, ဒီးယအဲၣ်ဒိးပာ်ပနီၣ်လီၤယသးလၢ ကညီဖိတဂၤလီၤ, ယအဲၣ်ဒိးအိၣ်မူလၢကညီအစရီပူၤလီၤဒီး ယအဲၣ်ဒိးပာ်ပနီၣ်လီၤယသးလၢကီၢ်သူလ့ၤအထံဖိကီၢ်ဖိလီၤန့ၣ်, ဒိယၤခီအဝဲန့ၣ် ကီၢ်သူလ့ၤထံဖိကီၢ်ဖိ ခိၣ်ဂီၤအ ID ခးလၢဘၣ်တၢ်ဟ့ၣ်မူ ပှၤလၢဘၣ်တၢ်ဟ့ၣ်မူဟ့ၣ်ဒါအီၤသ့ၣ်တဖၣ်န့ၣ် အအိၣ်န့ၣ်, ဒိယၤခီ ကီၢ်သူလ့ၤထံဖိကီၢ်ဖိအခိၣ်ဂီၤန့ၣ် ပကကွၢ်လိန့ၢ် ဒ်သိးထံကီၢ်အဂၤလၢမၤန့ၢ်က့ၤထံကီၢ်သ့ၣ်တဖၣ်န့ၣ် မၤဝဲလၢကျဲဒ်လဲၣ်န့ၣ် ပကကွၢ်လိန့ၢ် ပ KTLA ဒိန့ၢ်ထံဖိကီၢ်ဖိအခိၣ်ဂီၤမ့ၢ်ဝံၤန့ၣ် ကမၤဝဲဒ်လဲၣ်န့ၣ် ထၢဖှိၣ်ဝးဖှိၣ်ထံဖိကီၢ်ဖိနီၣ်ဂံၢ်မ့ၢ်ဝံၤန့ၣ် က declare လီၤဝဲဒၣ်လၢ ကဘၣ်ဘၣ်ရၤလီၤဝဲဒၣ်လၢ ကီၢ်သူလ့ၤအပဒိၣ်, ကီၢ်သူလ့ၤအသုးမုၢ်ဒိၣ်, ကီၢ်သူလ့ၤအထံရူၢ်ကီၢ်သဲးအံၤန့ၣ် မ့ၢ်ထံရူၢ်ကီၢ်သဲးလၢအမ့ၢ်အတီလီၤန့ၣ် ကဃ့ထီၣ်ထံဃ့ထီၣ်ကီၢ်, ကဃ့ထီၣ်ထံဃ့ထီၣ်ကီၢ်ဒီး ကပာ်ပနီၣ်လီၤအသးလၢကညီန့ၣ်အိၣ်ဒီးအကီၢ်လံဒီး ကမၤလၤကပီၤဝဲဒၣ် တၢ်သဘျ့အမုၢ်နံၤ, ဒီးကမၤလၤကပီၤဝဲဒၣ် independent day ဖဲတၢ်ဆၢကတီၢ်တကတီၢ်ဝဲန့ၣ်လီၤ. အန့ၣ်န့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သး အိၣ်ကတဲာ်ကတီၤသးကိးဂၤဒဲး, ကီၢ်သူလ့ၤဖိကိးဂၤဒဲး လၢအဆၢထံၣ်ဘၣ်လၢကညီအိၣ်ဒီးအကီၢ် ယဘၣ်သး တချုးယသံဒံးဘၣ်အံၤန့ၣ် ယဆၢထံၣ်ဘၣ်လၢယအိၣ်ဒီး ယထံၣ်ဘၣ်လၢကညီအိၣ်ဒီးအကီၢ်လီၤသ့ၣ်တဖၣ်ကိးဂၤဒဲးန့ၣ် အိၣ်ကတဲာ်ကတီၤသး လၢတၢ်ပာ်ဖှိၣ်ထီၣ်နီၣ်ဂံၢ်မ့ၢ်ဂ့ၤ, လၢတၢ်ဆီၣ်ထွဲမၤစၢၤမ့ၢ်ဂ့ၤ, လၢတၢ်နုာ်လီၤမၤသကိးတၢ်လၢအဝဲကျိဝဲၤဒ့တခါဘၣ်တခါ တဘိဘၣ်တဘိ, လၢတၢ်ဆီလီၤပာ်လီၤန့ၣ် မၤသ့လၢကျဲဖဲလဲၣ်တဘိလဲၣ်န့ၣ် အိၣ်ကတဲာ်ကတီၤသး, အန့ၣ် ပကဃ့ထံဃ့ကီၢ် ပကမၤတုၤလၢပထံၣ်ဘၣ်ကညီအကီၢ်လီၤ. မ့မ့ၢ်လၢ KNU တကပၤန့ၣ် သုဆိကမိၣ်ထံထံ ကီၢ်သူလ့ၤန့ၣ်ဒီး ပျၢ်ဝဲတဘူၣ်ဘၣ်, တအဲၣ်ဒိးပျၢ်ဝဲဘၣ်, မ့ၢ်ပျၢ်ဝဲန့ၣ် အခီပညီဖျါလံ. ဒ်သိးဒီး အဝဲလံၣ်အီၤကမျၢၢ်ကန့ၢ်ဒီး တွံၢ်ကမျၢၢ်ကန့ၢ်န့ၣ်ဒီး ကီၢ်သူလ့ၤဒီးဖီဃာ်ဝဲ လၢသုးမီၤစိရိၤမ့ၢ်အီၤလဲၣ်ဒီး မၤသကိးမုၢ်ကျိၤဝဲၤကွာ်, ဒီးနာ်က့လၢတၢ်မုာ်တၢ်ခုၣ်ကီၢ်စၢဖှိၣ်ကသူၣ်ထီၣ်သကိးကီၢ်တဘ့ၣ်လၢကီၢ်လၢအသီတဘ့ၣ်ဘၣ်ဃးဒီး NUG, NLD, NLD federal န့ၣ်ဒီးမၤသကိးကီး ကီၢ်သူလ့ၤဒီး မၤကီးလၢ federal မၤကီးဒီးလၢ အဝဲန့ၣ်မနုၤဒီးလၢ တၢ်ပၢဆူၣ်ပၢစိးဒီး စစ်ကောင်စီ မ့ၢ်အီၤလဲၣ်ဒီးမၤသကိးကီး, သုဆိကမိၣ်ယါထံထံတၢ်တခါန့ၣ် မ့ၢ်ထံရူၢ်ကီၢ်သဲးလၢအမ့ၢ်အတီဧါ. နမ့ၢ်သူၣ်ဒီး federal န့ၣ် ကီၢ်သူလ့ၤန့ၣ် လ့ၤတက့ၤတဘၣ်ဃးဒီး federal လၢၤဘၣ်. နကဲထီၣ်က့ၤကီၢ်လၢအသီတဘ့ၣ်, နကဲထီၣ်က့ၤပှၤလၢအခီပညီကီ နကီၢ်တအိၣ်လၢၤဘၣ်, က့ၤကဲထီၣ်က့ၤလၢကီၢ်လၢအသီတဘ့ၣ်န့ၣ် အခီပညီကီ မ့ၢ်ဒၣ်ပှၤလၢ အဝဲဒိၣ်စိဒိၣ်ကမီၤသ့ၣ်တဖၣ်တီခိၣ်ရိၣ်မဲ ဒီးပှၤသ့ၣ်တဖၣ်န့ၣ်ကပၢနၤလီၤ. လၢကီၢ်သူလ့ၤန့ၣ် လ့ၤတက့ၤတဘၣ်ထွဲဘၣ်ဃးဒီးကညီဖိလၢၤဘၣ်. ဒီးအဝဲပ KNU အခိၣ်အနၢ်, ပ KNLA အခိၣ်အနၢ်, ပ KNDO အခိၣ်အနၢ်ဃီဒီး ဒုးလၢမနုၤအဂီၢ်လဲၣ်သ့ၣ်ညါဘၣ်, မ့ၢ်လၢကညီဖိကညီကီၢ်အဂီၢ်ဃီ လၢ federal တၢ်ကသူၣ်ထီၣ် federal အဂီၢ်ဃီ ယီၢ်ကျဲကျီဝဲဘံဘူဝဲဝံၤဃုာ်ဝဲဖဲန့ၣ် တုၤလၢနဒွးက့ၤတၢ်တဘၣ်ဘၣ်. နာ်က့မ့မ့ၢ်ဒီးပဝဲဒ်သိးပဝဲဒၣ်သ့ၣ်ဒုးပဒွးဘၣ်မး, မ့မ့ၢ်ဒ်သိးပှၤတနီၤနီၤဂီၢ်ဆိကမိၣ်ဒၣ်ဝဲလၢ တၢ်ကရၢကရိခဲလၢာ်အကျါန့ၣ် အမ့ၢ်အတီန့ၣ်မ့ၢ်ဒၣ် KNU လီၤန့ၣ် အဝဲသ့ၣ်ဝဲပာ်ပနီၣ်ဝဲဒၣ်န့ၣ်, နာ်က့ဃီဒီး KNU အတၢ်မၤဃီမနုၤလဲၣ်. တုၤလၢနလဲၤလၢ federal န့ၣ် ပသ့ၣ်ညါလၢလၢပှဲၤပှဲၤဒီး လၢကီၢ်သူလ့ၤအံၤဒီး နကသူထီၣ်ကီးဆူလီၤ နကသူကီၢ်ခံဘ့ၣ်န့ၣ်, ဒီးတလိၣ်လၢပတဲလိာ်သး ခီပညီလၢအကဆီအကတ့ၢ် လၢလၢပှဲၤပှဲၤ ထဲဒၣ်န့ၣ် ပနီၤဖးလီၤန့ၢ်လိာ်သးထဲန့ၣ်န့ၣ် ပနၢ်ပၢၢ်လံ. လၢတၢ်န့ၣ်အဃိဒီး မ့မ့ၢ် အဝဲန့ၣ် KTLG တၢ်မံမီၢ်ဃီန့ၣ် တၢ်ကပာ်တ့ၢ်န့ၢ်ဝဲဒၣ် ဖိမုၣ်ဖိခွါလၢကဟဲပၢၢ်ဒီးလၢခံသ့ၣ်တဖၣ်န့ၣ် လၢကဟဲထံၣ်ဘၣ်ဝဲလၢကညီအိၣ်ဒီးအကီၢ်, ကီၢ်ဝဲန့ၣ်မ့ၢ်ဝဲဒၣ်ကီၢ်သူလ့ၤ, ဒီးကမၤလၤကပီၤဘၣ်ဝဲဒၣ်ကီၢ်သူလ့ၤအမုၢ်နံၤ Independence Day. မ့မ့ၢ်လၢ KNU ခီန့ၣ်န့ၣ် အတၢ်မံမီၢ်ခီန့ၣ်န့ၣ် အလိၣ်ဘၣ် ပကဘှါစဲသကိးယါလီၤ, ကိးနံၣ်ဒဲးန့ၣ် ဘှါစဲသကိး, ပကဂဲၤဆၢထၢၣ်လၢပတၢ်ဒီသဒၢက့ၤပတၢ်အိၣ်ဆၢထၢၣ်, ပကဒီသဒၢက့ၤပတၢ်ကရၢကရိလၢအမ့ၢ်ဝဲဒၣ် KNU ဝံၤအံၤန့ၣ်, မၤဃီပကမၤသကိးတၢ်ဒီးပယီၤဃီတတဲဖျါဝဲဘၣ်. တၢ်ဒုးအံၤတဝံၤဒံးဘၣ်. ပဘၣ် ဆဲးဒုးဒံးဆဲးမၤဒံးလီၤ ပတၢ်မၤတဝံၤဝဲ ဝံၤဝဲလဲၣ် နဒုၣ်နဒါဟီဒီးပယီၤဒီး နမၤသကိးဒီးပယီၤ ဒီးဆူမဲာ်ညါပှ့ၤနံၣ်မးကဝံၤလီၤ ဝံၤနီတဘျီလၢၤဝဲ အနံၣ်လၢ 700 800 နာ်က့တဝံၤဘၣ်. အန့ၣ်န့ၣ် ကြၢးလၢပှၤလၢအပိာ် KNU ခံသ့ၣ်တဖၣ်န့ၣ်လၢ မ့ၢ်စံးလီၤသးလၢလီၢ်ကီၢ် ဆၢထံၣ်ဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်န့ၣ် လၢပာ်လီၤသးလၢကီၢ်သူလ့ၤဖိစဲးနီၤသ့ၣ်တဖၣ်န့ၣ် မံနီၣ်သးဘၣ်လံ ဖုသံနီၣ်သးဘၣ်လံ အိၣ်ကတဲာ်ကတီၤသးလၢပက declare လီၤဝဲဒၣ်လၢပကဃ့ဒီးထံဃ့ဒီးကီၢ် ကိးဂၤဒဲး. ဒီးလၢလီၢ်ခံကတၢၢ်တခါဃီန့ၣ် ယအဲၣ်ဒိးမၤကတၢၢ်က့ၤဒ်အံၤ, KTLA န့ၣ် သူဝဲဒၣ်တၢ်ကတိၤအိၣ်တဖျၢၣ် ကနၣ်မ့ၢ်ထံ KTLA သူဝဲဒၣ်တၢ်ကတိၤအိၣ်တဖျၢၣ်လၢ သုမ့ၢ်ထံၣ်လၢ KNDO မ့ၢ်ဂ့ၤ, KNLA မ့ၢ်ဂ့ၤ, KNU မ့ၢ်ဂ့ၤ, အဝဲန့ၣ် PC မ့ၢ်ဂ့ၤ, DKBA မ့ၢ်ဂ့ၤ, BGF မ့ၢ်ဂ့ၤ, သုမ့ၢ်ထံၣ်လၢ KTLA အတၢ်ဂဲၤဆၢထၢၣ်အံၤ မ့ၢ်တဘၣ်ဘၣ်ဒီး မ့ၢ်တန့ၢ်ဂံၢ်န့ၢ်ဘါဘၣ်သုဘၣ်န့ၣ် အခီပညီဃီန့ၣ် အဂံၢ်အဘါတအိၣ်ဘၣ်, အကျိၣ်စ့တအိၣ်ဘၣ်, အိၣ်ဒီးကမျၢၢ်ဆီၣ်ထွဲလၢလီၢ်ခံဂီၢ်ပှဲၤ ဆီၣ်ထွဲကန့ၢ် ဒီးတၢ်ဂဲၤဆၢထၢၣ်အံၤ သုမ့ၢ်ထံၣ်လၢအတဘၣ်ဘၣ်န့ၣ် ကွၢ်ဖဲပှၤတဖုဖုပှၤတဒူဒူလၢသုထံၣ်လၢဘၣ်န့ၣ် ပိာ်ယၤခီအခံန့ၣ် က့ၤမၤသကိးဒီးအီၤခီ, သုကမၤသကိးဒီး KNDO ဧါ, သုကမၤသကိးဒီး KNLA ဧါ, သုကမၤသကိးဒီး အဝဲန့ၣ် KNU ဧါ, ကွၢ်လၢသုလီၤ. အဝဲန့ၣ် KTLA န့ၣ် သူဝဲတၢ်ကတိၤတဖျၢၣ်ဝဲန့ၣ်ဘူး. မ့မ့ၢ်လၢ KNDO, KNLA, KNU ခီန့ၣ် လၢကသူဝဲတၢ်ကတိၤတဖျၢၣ်လၢ သုမၤသကိးဒီးပှၤမ့ၢ်တမုာ်ဘၣ်, သုမၤသကိးဒီး KNDO မ့ၢ်တမုာ်ဘၣ်, သုမၤသကိးဒီး KNLA မ့ၢ်တမုာ်ဘၣ်, သုမၤသကိးဒီး KNU မ့ၢ်တမုာ်ဘၣ်န့ၣ်, သုမ့ၢ်ထံၣ်လၢ KTLA အတၢ်ဂဲၤဆၢထၢၣ်အံၤဘၣ်လီၤန့ၣ်, က့ၤမၤသကိးဒီး KTLA န့ၣ် လ့ၤတက့ၤသူဝဲတဘူၣ်ဘၣ်, သုဘၣ်နၢ်ပၢၢ် သုဘၣ်သ့ၣ်ညါတၢ်တခါန့ၣ် ပှၤလၢဂဲၤဆၢထၢၣ်လၢ KTLA သ့ၣ်တဖၣ်န့ၣ်န့ၣ် နမ့ၢ်သူတၢ်ကယဲၢ်တၢ်ကတိၤလၢ သုမၤသကိးဒီး KTLA မ့ၢ်တမုာ်ဘၣ်န့ၣ်န့ၣ် က့ၤမၤသကိးဒီး KNU န့ၣ်န့ၣ် တဘၣ်သးက့ၤဝဲဘၣ်. မ့ၢ်ဘၣ်သးအိၣ်ဘှံးအိၣ်ဘှံးလီၤ လၢကက့ၤမၤသကိးဒီး KNU န့ၣ် စှၤလီၤ. ဘၣ်မနုၤသ့ၣ်ညါဝဲတၢ်လဲၤကျဲအံၤတဘၣ်ဘၣ်. တဘျီခါန့ၣ် အဝဲသ့ၣ်မ့ၢ်ပှၤလၢအိၣ်ဖဲန့ၣ် တုၤဒၣ်လဲာ်ဟဲက့ၤလၢ KTLA ကျါန့ၣ် နကမၢက့ၤက့ၤနာ်က့န့ၣ် အတဘၣ်သးက့ၤဘၣ်. မ့ၢ်ဘၣ်အိၣ်ဘှံးအိၣ်ဘှံးလီၤ, မ့ၢ်ဘၣ်အိၣ်ကယီအိၣ်ကယီလီၤ, အတက့ၤဘၣ်, သ့ၣ်ညါဝဲ. လၢတၢ်န့ၣ်အဃိ တကတီၢ်ညါကြၢးလၢထံဖိကီၢ်ဖိ ကီၢ်သူလ့ၤဖိကိးဂၤဒဲးန့ၣ် ပာ်သူၣ်ပာ်သးဒီးတၢ်တခါဝံၤ ပှၤလၢအထံၣ်ဒိၣ်ဒီးပာ်ပနီၣ်ဝဲလၢ KNU န့ၣ် မ့ၢ်တၢ်ပမိၢ်ပပၢ်လီၤန့ၣ် အခီပညီခီန့ၣ် အတၢ်ဖံးတၢ်မၤခီန့ၣ် မ့ၢ် KNU အတၢ်ဖံးတၢ်မၤကီးဧါန့ၣ် ပဘၣ်နၢ်ပၢၢ်တၢ်တခါဝဲန့ၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် အိၣ်ကတဲာ်ကတီၤသးလၢ အဝဲန့ၣ် တၢ်က declare လီၤဝဲဒၣ် ကီၢ်သူလ့ၤက declare လီၤဝဲဒၣ်လၢ ထံရူၢ်ကီၢ်သဲးအမ့ၢ်အတီ ဒီးကပာ်ပနီၣ်လီၤသးလၢကညီန့ၣ်အကီၢ်အိၣ်လံဒီး ကရၤလီၤဒုးသ့ၣ်ညါဝဲလၢဟီၣ်ခိၣ်ဒီဖျၢၣ်ဒီး အခီပညီခီန့ၣ် တၢ်ကပာ်ပနီၣ်ကညီအကီၢ်န့ၣ် ကဟဲဝဲလၢလီၢ်ခံ, တၢ်အဆိကတၢၢ်န့ၣ် ကညီနၤနၤယၤယၤန့ၣ် ပကဘၣ်ပာ်ပနီၣ်ဆိဝံၤမး, အဝဲန့ၣ်အခီပညီခီန့ၣ် အဝဲန့ၣ် တၢ်ဆီတလဲမ့ၢ်ဂ့ၤ တၢ်လၢအဂုၤအဂၤမ့ၢ်ဂ့ၤန့ၣ် ကဟဲဒၣ်က့ၤလၢခံ, လၢတၢ်န့ၣ်အဃိဒီး သူၣ်ဆံးသးဆံးနီတဂၤတဂ့ၤ, သးဟးဂီၤနီတဂၤတဂ့ၤ, ပှၤလၢသးဟးဂီၤတ့ၢ်လံသ့ၣ်တဖၣ်န့ၣ်ဒီး အခီပညီခီန့ၣ် တုၤမ့ၢ်သုနၢ်ဟူဘၣ်ဒၣ်က့ၤယတၢ်ကစီၣ်အံၤဒီး အခီပညီခီန့ၣ် အိၣ်ကတဲာ်ကတီၤသးလၢ ပကသူၣ်ထီၣ်သကိးကညီအကီၢ်န့ၣ် မ့ၢ်ဒၣ်တၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးတၢ်ပာ်ဖျါခံပတီၢ်လၢ တကတီၢ်ညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.